ကယုၢ်ဘ့ၣ်ကယိယဲနီၤ ကဲဒၣ်စးလၢခံနံၣ်န့ၣ် တၢ်ဖဲယၤတမုာ်ဘၣ်နီၤ ကစၢ်ခရံာ်န့ၣ်က့ၤသ့ၣ်လဲၤတၢ်န့ၣ်မၤယါန့ၣ်လီၤနီၤ. ဒီးမ့ၢ်ဝဲဒၣ်ကစၢ်ယွၤဘျုးအဃိန့ၣ်နီၤ စံးဘျုးကစၢ်ယွၤဒိၣ်မးန့ၣ်လီၤ. ဒီးစံးဘျုးဘၣ်က့ၤဝဲဒၣ်ကစၢ်ခရံာ်လၢနီၤ အဝဲဟ့ၣ်လီၤယၤတၢ်ဆိၣ်ဂ့ၤဖးဒိၣ်လီၤ. ဒီးပမ့ၢ်ကွၢ်လၢပှၤဟ့ၣ်တၢ်ကစီၣ်န့ၣ် ယအဲၣ်ဒိးတဲဒ်သိးပှၤကညီတဖၣ်လီၤလံၤဝဲ တဲဒၣ်ဘျုးဘျုးလီၤ ယတဲတဘၣ်ဘၣ်နီၤ. အဃိသတးန့ၣ် ကဖးစၢၤနၢ်ဟူလိာ်သး ဒ်သိးတၢ်အိၣ်မူပှၢ်တမ့ၢ်နီၤ အဝဲပှၤကွဲးတၢ်ဂၤကွဲးပာ်ဝဲအသိးန့ၣ်လီၤနီၤ. ဖဲမုၢ်ကီၢ်နီၤ ပဖိဒိၣ်မုၣ်ဖးထီၣ်လံာ်စီဆှံတဆၢလၢအမ့ၢ်ဝဲဒၣ် မးသဲအဆၢဒိၣ် 7 အဆၢဖိ 12, မၤသးဒ်န့ၣ်ဒီး ဖဲဒၣ်သုဆှၢလၢပှၤကညီကမၤသုခဲလၢာ်န့ၣ် မၤအီၤဒ်န့ၣ်အသိးတက့ၢ်. အဂ့ၢ်ဒ်အံၤ, အဝဲန့ၣ်မ့ၢ်တၢ်သိၣ်တၢ်သီ ဒီးဝံၤအကလုၢ်လီၤနီၤ. ဒီးလၢကဝီၤကျိာ်န့ၣ် ကဖျါဝဲနီၤ Matthew chapter 7 verse 12. So whatever you wish that others will do to you, do to them, for this is the law and the prophets. ဒီးတၢ်ဂ့ၢ်မိၢ်ပှၢ်လၢမုၢ်တဟါညါအံၤနီၤ လၢယဃုထၢဖးလီၤန့ၣ်နီၤ မ့ၢ်ဝဲဒၣ် မၤပှၤဒ်နဆှၢပှၤဂၤမၤနၤအသိးန့ၣ်တက့ၢ်နီၤ. Treat other people as you want to be treated နီၤ. မၤပှၤဒ်နဆှၢပှၤဂၤမၤနၤအသိးန့ၣ်တက့ၢ်. တၢ်ကတိၤလၢညါနီၤ နၤယၤပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ် ဒ်သိးပကဘၣ်ဆိၣ်ဂ့ၤဆိၣ်ဝါဒီး ဒ်သိးပကအိၣ်ဒီးတၢ်သူၣ်ခုသးခုထီဘိန့ၣ်ဒီး ဒိးသန့ၤထီၣ်အသးလၢပတၢ်ရ့ဒီးယွၤ အပတီၢ်ထီၣ်ဘးထဲလဲၣ်, ဒီးပတၢ်ရ့လိာ်ဘၣ်ထွဲဒီးပှၤလၢပခိၣ်ပဃၢၤသ့ၣ်တဖၣ်န့ၣ် မ့ၢ်ပမၤဝဲ ဒ်သိး ပတၢ်ပာ်သူၣ်ပာ်သးလၢအဝဲဖီခိၣ်သ့ၣ်တဖၣ်န့ၣ်နီၤ ပတၢ်သကဲးပဝးသ့ၣ်တဖၣ်န့ၣ်ဂ့ၤထဲလဲၣ်န့ၣ်လီၤ. ဒီးပနၢ်ပၢၢ်ပှၤဂၤဒိၣ်ထဲလဲၣ် ပဆီၣ်လီၤပသးကဲထဲလဲၣ်အဖီခိၣ်န့ၣ်လီၤ. ပတၢ်အိၣ်မူအံၤပထံၣ်ဘၣ်နီၤ ပသံတဂၤန့ၣ် ပသံသ့ကိးဆၢကတီၢ်ဒဲးလီၤ. တၢ်ကီတၢ်ခဲတအိၣ်ဘၣ်. ဘၣ်ဆၣ်သနာ်က့နီၤ ပမူတဂၤန့ၣ် ပမူတသ့ဘၣ်. ပဘၣ်သ့ၣ်ညါလၢပဘၣ်ထွဲဝဲဒၣ်ဒီး ပတၢ်အိၣ်ဖှိၣ်မ့ၢ်ဂ့ၤ ပဟံၣ်ဖိဃီမ့ၢ်ဂ့ၤနီၤ ပှၤတဝၢလၢပအိၣ်ဒၣ်လၢတၢ်လီၢ်တလီၤတီၤဒၣ်လဲာ်မ့မ့ၢ်ဂ့ၤန့ၣ်လီၤ. ဒီး ပတၢ်ပာ်သူၣ်ပာ်သးလၢပတၢ်စံးတၢ်ကတိၤနီၤ ပတၢ်ဆိကမိၣ်လၢပှၤဂၤအဖီခိၣ်န့ၣ်ဂ့ၤဧါတဂ့ၤဧါန့ၣ်နီၤ မ့ၢ်တၢ်လၢပကဘၣ်ပလီၢ်စ့ၢ်ကီးပသးန့ၣ်လီၤ. ပမ့ၢ်ကွၢ်ဝဲဒၣ်ဖဲမၤကူးဆၢဒိၣ် 12 ဆၢဖိ 31, နဘၣ်အဲၣ်ပှၤလၢနဃၢၤဒ်နအဲၣ်လီၤနသးဒၣ်လဲာ်အသိးန့ၣ်လီၤ. အဝဲအံၤန့ၣ်နီၤ မ့ၢ်ဝဲဒၣ်ကစၢ်တၢ်မၤလိာ်ဖးဒိၣ်ခံမံၤတမံၤလၢပဝဲဒၣ်အဂီၢ်န့ၣ်လီၤ. ပထံၣ်ဘၣ်ဝဲဒၣ်ပှၤတနီၤနီၤန့ၣ်နီၤ အဝဲသ့ၣ်မ့ၢ်တဲပှၤဂၤတခီန့ၣ်ဂ့ၤနီၤ ပှၤမ့ၢ်က့ၤတဲက့ၤအဝဲသ့ၣ်န့ၣ်တဂ့ၤဘၣ်. အဝဲသ့ၣ်မ့ၢ်မၤပှၤဂၤတခီန့ၣ်ဂ့ၤနီၤ ပှၤမ့ၢ်က့ၤမၤဒီးဆၢကဒါက့ၤအဝဲသ့ၣ်န့ၣ်တဂ့ၤဘၣ်နီၤ. ပှၤဒ်န့ၣ်အသိးသ့ၣ်တဖၣ်န့ၣ်နီၤ အိၣ်ဒံးဝဲဒၣ်အမါအဃိနီၤ ပကစၢ်ခရံာ်ဒုးသ့ၣ်နီၣ်ထီၣ်က့ၤပှၤလၢ ပကအဲၣ်ပှၤလၢပဃၢၤ ဒ်ပအဲၣ်လီၤပကစၢ်ဒၣ်ဝဲအသးအသိးန့ၣ်လီၤ. ဒ်ပဆၢလၢပှၤဂုၤပှၤဂၤကမၤမုာ်ပှၤအသိးန့ၣ်နီၤ ပကဘၣ်ကျဲးစၢးအိၣ်မူဒီးမၤမုာ်မၤခုၣ်မၤစၢၤပှၤဂၤစ့ၢ်ကီးန့ၣ်လီၤ. အဃိတနံၤညါအံၤနီၤ ဒ်သိးဒီးပတၢ်ဘၣ်ထွဲဒီးပှၤဂၤဂ့ၤ ဒီးပှၤကဒိးန့ၢ်ဘၣ်တၢ်သးမုာ်လၢပဂီၢ်မ့ၢ်ဂ့ၤနီၤ ပဝဲခံခီယၢ်ပာ်လၢာ်ကအိၣ်ဒီးတၢ်သူၣ်မံသးမုာ်န့ၣ်နီၤ ပပာ်လီၤဝဲဒၣ်တၢ်မၤလိခံတီၤဖိဒ်အဖီလာ်အံၤအသိးန့ၣ်လီၤ. တၢတတီၤန့ၣ်ကမ့ၢ်ဝဲဒၣ် ဟ့ၣ်ဂံၢ်ဟ့ၣ်ဘါပှၤဂၤထီဘိနီၤ, ဟ့ၣ်ဂံၢ်ဟ့ၣ်ဘါပှၤဂၤထီဘိ, ဖျါဝဲဒၣ်ဖဲလံာ်ဧ့ၤဘြံၤဆၢဒိၣ် 10 ဆၢဖိ 24. မ်ပကကွၢ်လိပသးတဂၤဒီးတဂၤ, ဒ်သိးပကသဆၣ်ထီၣ်လိာ်ပခံ ဆူတၢ်အဲၣ်တၢ်ကွံဒီးတၢ်မၤဂ့ၤတၢ်န့ၣ်တက့ၢ်. ထီဘိလၢနလိၣ်ဘၣ်ပှၤဂၤတၢ်ဂံၢ်ဟ့ၣ်ဘါနၤအသိးန့ၣ်နီၤ, ဟ့ၣ်ဂံၢ်ဟ့ၣ်ဘါပှၤဂၤစ့ၢ်ကီးအါအါတက့ၢ်. ဘၣ်မနုၤအဃိတၢ်ဟ့ၣ်ဂံၢ်ဟ့ၣ်ဘါလိာ်ပသးန့ၣ်မ့ၢ်တၢ်အကါဒိၣ်လဲၣ်နီၤ. ပမ့ၢ်ဘၣ်ကွၢ်က့ၤလၢပှၤကိးဂၤဒဲး, ပှၤကိးဂၤဒဲးန့ၣ်နီၤ သးဘၣ်ဒိသ့ အသးလီၤသ့, ဒီးအသးဆံးသ့, ဒီးအဃိသတးန့ၣ်နီၤ ကစၢ်ယွၤတ့လီၤဝဲဒၣ်နၤဒီးယၤလၢဟီၣ်ခိၣ်ချၢအံၤ ဒ်သိးဒီး ပကဟ့ၣ်ဂံၢ်ဟ့ၣ်ဘါလိာ်ပသးအါအါန့ၣ်လီၤ. ဒီးတၢ်ဟ့ၣ်ဂံၢ်ဟ့ၣ်ဘါန့ၣ်နီၤ တမ့ၢ်ဒၣ်ထဲလၢတၢ်တဲမုၢ်ဒၣ်ဘၣ်, ဒီးမ့ၢ်ဝဲဒၣ်စ့ၢ်ကီးတၢ်ထုကဖၣ်လၢပှၤဂၤအဂီၢ်မ့ၢ်ဂ့ၤ, တၢ်တိစၢၤမၤစၢၤမ့ၢ်ဂ့ၤ, ဒီး တၢ်ဟ့ၣ်ကူၣ်ဟ့ၣ်ဖးလၢအဂ့ၤန့ၣ် မ့ၢ်ဝဲဒၣ်စ့ၢ်ကီးတၢ်ဟ့ၣ်ဂံၢ်ဟ့ၣ်ဘါန့ၣ်လီၤ. နမ့ၢ်အိၣ်ဒီးတၢ်ကတိၤလၢ နဟ့ၣ်ဂံၢ်ဟ့ၣ်ဘါပှၤဂၤအါအါဒီး နကဒိးန့ၢ်ဘၣ်က့ၤဒ်န့ၣ်အသိးစ့ၢ်ကီးန့ၣ်လီၤ. ဒီးကစၢ်ယွၤစ့ၢ်ကီးကမ့ၢ်ပှၤလၢကဟ့ၣ်ဆူၣ်ထီၣ်က့ၤနဂံၢ်နဘါဒ်န့ၣ်အသိးစ့ၢ်ကီးန့ၣ်လီၤ. ပတၢ်အိၣ်မူတဘျီဘျီ အကဲဝဲဒၣ်ဒ်သိးပကွၢ်တလီၤပှၤကညီမ့ၢ်ဧါ, ဒ်သိးပကွၢ်ပှၤကညီတမုာ်ဘၣ် ပသူၣ်ကံၢ်သးကါဒၣ်နီၤ, ဒီးပမ့ၢ်သ့ၣ်ညါလီၤသးလၢပတုၤလၢတၢ်အကတီၢ်ဝဲလံန့ၣ်ဒီး ပကဆိကမိၣ်ထီၣ်က့ၤလၢပသးဒီးပကပီၢ်ယၢ်လီၤက့ၤပသး, ဒီးပကဘၣ်သ့ၣ်ညါလၢတၢ်အဝဲန့ၣ် တမ့ၢ်ဝဲဒၣ်တၢ်ဘၣ်ကစၢ်ယွၤအသးဘၣ်န့ၣ်လီၤ. ပဝဲပထံၣ်ဘၣ်က့ၤနီၤ ပှၤစူၢ်က့ၤနာ်က့ၤတၢ်ဖိတနီၤနီၤနီၤ, အကဲဒ်သိးပှၤမ့ၢ်မၤတၢ်တခါခါန့ၣ်နီၤ, အဝဲသ့ၣ်တဟ့ၣ်ဂံၢ်ဟ့ၣ်ဘါဝဲဒၣ်အမဲာ်ညါန့ၣ် တဲဝဲဒ်လဲၣ်လၢပှၤလီၤတရၢသး ပှၤဆဲးလဲၣ်သးနီၤ, မၤတၢ်အဆၢတဖျါဘၣ်ဝဲဒ်န့ၣ်နီၤ. အဃိသတးန့ၣ် တၢ်န့ၣ် တၢ်ကတိၤဒ်န့ၣ်သ့ၣ်တဖၣ်န့ၣ်နီၤ တမ့ၢ်တၢ်လၢအကမၤလဲၤထီၣ်ဝဲလဲၤထီၣ်ဝဲဒၣ်ပတၢ်အိၣ်ဖှိၣ်မ့ၢ်ဂ့ၤ ပတၢ်အိၣ်မူမ့ၢ်ဂ့ၤန့ၣ်ဘၣ်. အခီၣ်ထံးလိၤနီၤ ကမ့ၢ်တၢ်လၢအမၤလီၤဃံၤက့ၤပှၤတဂၤလၢအသူၣ်အိၣ်သးအိၣ်မၤတၢ်န့ၣ်လီၤ. အဃိသတးန့ၣ် မ်ပကကွၢ်လီၤက့ၤပသးတဂၤဒီးတဂၤ, ဒီးလၢတၢ်အဲၣ်တၢ်ကွံဒီးတၢ်မၤဂ့ၤလိာ်ပသးန့ၣ် မ့ၢ်ဝဲဒၣ်ဒ်သိးဒီးတၢ်ကစီၣ်ဖိသ့ၣ်တဖၣ်န့ၣ် သ့ၣ်နီၣ်ထီၣ်ပှၤန့ၣ်လီၤ. တၢ်မၤလိလၢခံတီၤတတီၤနီၤ, ခံထံၣ်တထံၣ်န့ၣ်မ့ၢ်ဝဲဒၣ် ဘျါပှၤဂၤအတၢ်ကမၣ်ထီဘိ, ဘျါပှၤဂၤအတၢ်ကမၣ်ထီဘိ, ပတၢ်အိၣ်မူပသ့ၣ်ညါလီၤနီၤ, ပတလၢတပှဲၤနီတဂၤဘၣ်, တဂၤဒီးတဂၤန့ၣ် ထီဘိန့ၣ် ပကမၤကမၣ်ဘၣ်လီၤပသးလီၤ. ဘၣ်ဆၣ်သနာ်က့ ကစၢ်ယ့ၣ်ၡူးခရံာ်အတၢ်ထုကဖၣ်တဘီတဲဝဲမ့ၢ်ဧါ, ဘျါလၢပကမၣ်ဒ်ပဘျါကွံာ်ပှၤဂၤအကမၣ်အိၣ်ဒီးပှၤအသိးန့ၣ်တက့ၢ်နီၤ. အကဲနီၤ တၢ်တဲဒၣ်တဘျီနီၤ, ဖိသၣ်ပိာ်မုၣ်တဂၤန့ၣ်နီၤ, အဝဲမံသပ့ၤဘၣ်အသးနီၤ, ဖဲအဝဲမံသပ့ၤဘၣ်အသးအခါန့ၣ်နီၤ, အထံၣ်ဝဲဒၣ်မူခိၣ်ကလူးန့ၣ် ဟဲလီၤအိၣ်ဒီးတၢ်တဲဘၣ်အီၤလၢနီၤ, မုၢ်ကိၢ်တနံၤန့ၣ် ယကကိးနၤဒီး ယကလဲၤဒုးထံၣ်နၤလၢတၢ်မၤအသးသ့ၣ်တဖၣ်သၢသီဝံၤ, နဘၣ်ဟးက့ၤ ဒီးတဲဘၣ်က့ၤပှၤလၢအအိၣ်လီၢ်ခိၣ်သ့ၣ်တဖၣ်လီၤ. ဒ်အဝဲမံမီၢ်တၢ်အသိးန့ၣ်နီၤ, အတၢ်ဆၢကတီၢ်ဘၣ်ဒီး တၢ်တဲဒၣ်လၢမူခိၣ်ကလူးန့ၣ်က့ၤကိးအီၤနီၤ, တၢ်က့ၤကိးအီၤသၢသီဒီး တၢ်က့ၤဒုးထံၣ်အီၤတၢ်မၤအသးသ့ၣ်တဖၣ်လၢမူခိၣ်မ့ၢ်ဂ့ၤ လၢလရာ်မ့ၢ်ဂ့ၤန့ၣ်လီၤ. ဖဲအဝဲဟးကွၢ်တၢ်အခါန့ၣ်နီၤ, အဝဲထံၣ်ဘၣ်ဝဲဒၣ် အနီၢ်ကစၢ်ဒၣ်ဝဲအဖံန့ၣ်နီၤ, အိၣ်ဝဲဒၣ်လၢလရာ်ပူၤလီၤ. ဒီးဖဲန့ၣ်အဝဲသံကွၢ်ဝဲဒၣ်မူခိၣ်ကလူးန့ၣ်နီၤ, ဘၣ်မနုၤဃိလၢယဖံအံၤန့ၣ်နီၤ, ဘၣ်ဟဲက့ၤအိၣ်လၢတၢ်လီၢ်ဖဲအံၤလဲၣ်. ဒီးအဝဲအတဲဝဲမူခိၣ်ကလူးနီၤ, ခီဖျိလၢယဖံနီၤ, ဖဲအဝဲအိၣ်လၢမူဟီၣ်ခိၣ်အခါန့ၣ်နီၤ, အဝဲလဲၤထီၣ်ဘါယွၤဆူၣ်မး, အဝဲမၤဘူၣ်တၢ်ဆူၣ်မး, အဝဲမၤဂ့ၤပှၤလီၤ. ဘၣ်ဆၣ်သနာ်က့နီၤ, မူခိၣ်ကလူးတဲဘၣ်အီၤ ယဖံန့ၣ်နီၤ, တချုးလၢအသံဒံးဘၣ်န့ၣ် အဝဲတပျၢ်ဝဲဒၣ်ပှၤဂၤတၢ်ကမၣ်ဘၣ်နီၤ, အဝဲအိၣ်စၢဃာ်ဒံးတၢ်ကမၣ်အဃိသတးန့ၣ် အဝဲဘၣ်က့ၤအိၣ်ဒၣ်ဖဲန့ၣ်လီၤ. ဒ်န့ၣ်အသိးနီၤ, ပဝဲနၤယၤနီၤ, ဒ်သိးဒီးပတကဲထီၣ်ဒ်သိးဖံတဂၤအဂီၢ်န့ၣ်နီၤ, ပကဘၣ်ပျၢ်သ့ပျၢ်ဝဲဒၣ်ပှၤတၢ်မၤစ့ၢ်ကီးန့ၣ်လီၤ. မုၢ်မဆါတနံၤအံၤနီၤ, လၢပတၢ်အိၣ်ဖှိၣ်အပူၤ တၢ်သဘံၣ်သဘုၣ်အိၣ်ထီၣ်ခီဖျိလၢတၢ်ပာ်ဒ့ၣ်ပာ်ကမၣ်လိာ်သးအဃိစ့ၢ်ကီးန့ၣ်လီၤ. ပမ့ၢ်ကွၢ်က့ၤတၢ်သ့ၣ်တဖၣ်အံၤန့ၣ်နီၤ, ကမ့ၢ်ဝဲဒၣ်တၢ်မၤလီၤဆံးလီၤစှၤက့ၤ ပတၢ်အိၣ်ဖှိၣ်အတၢ်ဒိၣ်လဲၤထီၣ်လဲၤထီဒီး ယွၤအဘီအမုၢ်တၢ်ဒိၣ်ထီၣ်ထီသ့ၣ်တဖၣ်န့ၣ်လီၤ. ဒီးပမ့ၢ်ကွၢ်က့ၤစ့ၢ်ကီးလၢဟံၣ်ပူၤဃီပူၤနီၤ, တဒူၣ်ဘၣ်တဒူၣ် မိၢ်လီၤဖိမ့ၢ်ဂ့ၤ, ဒီပုၢ်ဝဲၢ်သ့ၣ်တဖၣ်မ့ၢ်ဂ့ၤ, နီၢ်ဒီမါဝၤမ့ၢ်ဂ့ၤ, ပမ့ၢ်အိၣ်ဒီးတၢ်ဆၢဃာ်လိာ်သးတၢ်ကမၣ်န့ၣ်နီၤ, ပဟံၣ်ပူၤဃီပူၤန့ၣ် တၢ်လဲၤထီၣ်လဲၤထီတအိၣ်ဘၣ်, ဒီးတၢ်မုာ်တၢ်ခုၣ်တအိၣ်ဝဲဒၣ်ဘၣ်န့ၣ်လီၤ. ပမ့ၢ်ကွၢ်ဝဲဒၣ်ကစၢ်ခရံာ်အတၢ်မၤဖးဒိၣ် အတၢ်ကတိၤဖးဒိၣ်လၢ ပာ်လီၤတဲာ်တ့ၢ်ဝဲအခံန့ၣ်နီၤ, တၢ်ဟ့ၣ်တၢ်ဒီးတၢ်ပျၢ်တၢ်န့ၣ်လီၤ. ပမ့ၢ်ကွၢ်က့ၤဖဲလံာ်မၤတၢ်အပူၤန့ၣ် ပကထံၣ်ဘၣ်ဝဲဒၣ် စီၤစတ့ဖၣ်နီၤ, ဖဲတၢ်ကွဲးသံအီၤလၢလၢၢ်န့ၣ် အတၢ်အိၣ်မူဒီးအတၢ်ကတိၤဖိလၢလီၢ်ခံကတၢၢ်န့ၣ်နီၤ ဖျါဝဲဖဲ မၤတၢ်ဆၢဒိၣ် 2 ဆၢဖိ 60, ဒီးအဝဲဒၣ်စံး, ဒီးအဝဲဒၣ်ချံးလီၤအခီၣ်, ဒီးကိးပသူထီၣ်လၢအကလုၢ်ဖးဒိၣ်, ကစၢ်ဧၢ, တၢ်ဒဲးဘးအံၤ သုတပာ်လၢအဝဲသ့ၣ်အလိၤတဂ့ၤ, စံးဝဲဒ်န့ၣ်ဒီးမံသပ့ၤဝဲလီၤ. ပှၤကွဲးတၢ်တဂၤစံးဝဲ, ဒုးနဲၣ်ယၤပှၤလၢအလဲၤတၢ်ဒီးယွၤတက့ၢ်, ဒီးယကဒုးနဲၣ်နၤလၢပှၤလၢအဟ့ၣ်တၢ်ဒီးပှၤလၢအပျၢ်တၢ်န့ၣ်လီၤ. တၢ်မၤလိန့ၣ်အိၣ်ဒၣ်ခံထံၣ်လီၤနီၤ. ဒီးခဲအံၤန့ၣ် တၢ်ကတိၤလၢခံ, နၤယၤလၢပဝဲပှၤစူၢ်က့ၤနာ်က့ၤတၢ်န့ၣ်နီၤ, အကဲဒၣ် ပနာ်ယွၤဝံၤဒီးဝံၤန့ၣ်တမ့ၢ်ဘၣ်, ပဘျၢထံဝံၤဒီးဝံၤလီၤန့ၣ်တမ့ၢ်ဘၣ်နီၤ. အဝဲဒၣ်ပမူဒါအိၣ်လၢပကဘၣ်အိၣ်ဒီးတၢ်အဲၣ်တၢ်ကွံပှၤလၢပှဲၤ, တၢ်သ့ပျၢ်လိာ်သးတၢ်ကမၣ်နီၤ, ဒီးတၢ်နၢ်ပၢၢ်ပှၤဂၤ, အိၣ်ဒီးတၢ်ထံၣ်လၢကဝီၤ လၢပခိၣ်ပဃၢၤနီၤမ့ၢ်ဂ့ၤ, ဒီးလၢပတၢ်အိၣ်ဖှိၣ်ပူၤမ့ၢ်ဂ့ၤန့ၣ်လီၤ. ဒီးပကအိၣ်ဒီးတၢ်ဟ့ၣ်ဂံၢ်ဟ့ၣ်ဘါလိာ်ပသးအါအါခါဆူညါ, ဒီးပကပျၢ်ကွံာ်ပှၤဂၤအတၢ်ကမၣ်နီၤ, ပသုတပာ်ဒ့ၣ်ပာ်ကမၣ်လၢပှၤဂၤန့ၣ်တဂ့ၤနီၤ. မ်ယွၤဆိၣ်ဂ့ၤက့ၤက့ၤ အကလုၢ်ကထါဒီးဆိၣ်ဂ့ၤက့ၤယွၤပှၤဂီၢ်မုၢ်, ဒီးမ်ပအါထီၣ်လၢတၢ်အဲၣ်ယွၤပျံၤယွၤ လၢတၢ်ဃူတၢ်ဖိး, ဒီးလၢတၢ်ဆီၣ်လီၤပသး လၢတၢ်သ့တူၢ်တၢ်ဒီး တၢ်သ့ပျၢ်ပှၤဂၤတၢ်ကမၣ်န့ၣ်တက့ၢ်နီၤ. တၢ်ဘျုး.